ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ September 27 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ တဲဘၣ်တၢ်ကစီၣ် တၢ်ဒုးကစီၣ်တဘိနီၤ လၢယ့ဝ့ၢ်ခၢၣ်သးနီၤ ဒုၣ်ဒါသုးမီၤစိရိၤလၢဟံးန့ၢ်ဝဲတၢ်ဘံၣ်တၢ်ဘၢလၢမၠၣ်ဝတံၤစ့တၢးတဖၣ်န့ၣ် ယ့ဘလူနုာ်လီၤခးတၢ်သံဝဲဒၣ်ယဲၢ်ဂၤ တၢ်ကစီၣ်ပာ်ဖျါတခါနီၤ. ဒီးလၢကဆ့ၣ်ကီၢ်စဲၣ်နီၤ ကဆ့ၣ်ကီၢ်စဲၣ်န့ၣ် တနံၤဃီကတီၢ်ကိးန့ၣ် တၢ်ဒုးခးဝဲဒၣ်ဒုၣ်ဒါသုးမီၤစိရိၤန့ၣ် တၢ်ဒုးကဲထီၣ်ဝဲဒၣ်သၢဘျီနီၤ. သၢဘျီဃီ ဒုၣ်ဒါသုးမီၤစိရိၤသံဝဲခွံဂၤ တၢ်ကစီၣ်ပာ်ဖျါတခါဒီး ဖဲမဟါတနံၤ ဒုၣ်ဒါသုးမီၤစိရိၤအတၢ်သံသ့ၣ်တဖၣ်န့ၣ်လီၤ. ယ့ဝ့ၢ်ခၢၣ်သးနီၤ ဒုၣ်ဒါသုးမီၤစိရိၤ စ့တၢးမးနီၤ စ့တၢ်ပၢ်နီၤ မၠၣ်ဝတံၤပၢ်န့ၣ် အစ့တၢးမ့ၢ်လၢမၠၣ်ဝတံၤစ့တၢးန့ၣ် အဝဲဒၣ် ယ့ဘလူသုးမုၢ်ဒိၣ်ထီၣ်လဲၤနီၣ်ခးဝဲဒၣ်အဃိဒီးသံဝဲယဲၢ်ဂၤ တၢ်ကစီၣ်ပာ်ဖျါနီၤ. တလၢကီၢ်စဲၣ်ယ့ဝ့ၢ်ခၢၣ်သး ဒုၣ်ဒါသုးမီၤစိရိၤပၢဝဲဒၣ် မၠၣ်ဝတံၤအဝဲဒၣ်အစ့တၢးမးနီၤ ယ့ဘလူသုးသ့ၣ်တဖၣ်လဲၤနုာ်လီၤခးဝဲဒၣ်အဃိဒီး ဒုၣ်ဒါသုးမီၤစိရိၤအပှၤသုးဖိသံဝဲဒၣ်ယဲၢ်ဂၤနီၤ. ယ့ဘလူအသုးခိၣ် စံးဝဲဒၣ်အသိးနီၤ ဒီးဝဲဒၣ်လၢဒုၣ်ဒါသုးမီၤစိရိၤ ဖယဲသံဂ့ၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် ကဲဝဲဒၣ်ဖယဲသံန့ၣ် လၢပှၤဟ့ၣ်တၢ်ကစီၣ်လၢ တၢ်ပၢဆှၢကရၢအီၤတပၤန့ၣ် ကိးလၢဖယဲသံမးနီၤ တဲတီသၣ်နီၤ တဲတီသၣ်အပှၤသ့ၣ်တဖၣ်န့ၣ် ဟ့ၣ်တၢ်ကစီၣ်ဒီးပသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤ လါ September 26 သီနီၤ မုၢ်ထူၣ်ထီၣ် 12 နၣ်ရံၣ်အဆၢကတီၢ်နီၤ ဖဲဝ့ၢ် ယ့ဝ့ၢ်ခၢၣ်သးတီတီနီၤ မ့ၢ်ဝဲဒၣ်လၢယၤမ့ၢ်အီၤ ကဝီၤဒ့နီၤ ဒုၣ်ဒါသုးမီၤစိရိၤပၢဝဲဒၣ် မၠၣ်ဝတံၤစ့တၢး အစ့တၢးဖးဒိၣ်ဖျၢၣ်မးနီၤ ပဝဲဒၣ်ယ့ဘလူသုးကရၢသ့ၣ်တဖၣ်လဲၤနုာ်လီၤခးဝဲဒၣ် ကန့ၣ်အဃိန့ၣ် မ့မ့ၢ်လၢကျိတၢ်စုကဝဲၤန့ၣ် ကဂုာ်ဝဲကလဲၤ ကမၤန့ၢ်ဝဲဘၣ်ဆၣ်သနာ်က့ လဲၤမၤန့ၢ်ဝဲတန့ၢ်ဘၣ်နီၤ ဂုာ်ကျဲးစၢးဘၣ်ဆၣ်န့ၣ်တန့ၢ်ဘၣ်နီၤ. အဒုၣ်ဒါသုးမီၤစိရိၤအပှၤသုးဖိလၢအိၣ်ခိးတၢ်ဖဲန့ၣ်သ့ၣ်တဖၣ် ဟံးတၢ်ဘံၣ်တၢ်ဘၢန့ၣ် ပှၤခးအီၤသံဝဲယဲၢ်ဂၤနီၤ ခးဝဲ ခးဝဲနာ်က့ဒီး ခးဝဲလၢဝ့ၢ်ခၢၣ်သးပူၤန့ၣ် ဆိကမိၣ်နီၤ ဘၣ်ခးလၢတၢ်သ့တၢ်ဘၣ်ယဲနီၤ ဒ်သိးသုတဘၣ်ဝဲဒၣ်ကမျၢၢ်ထံဖိကီၢ်ဖိဘၣ်န့ၣ် ကန့ၣ်အဃိန့ၣ် အဝဲခးဝဲလၢတၢ်သ့တၢ်ဘၣ်ယဲဒီး ခးဝဲန့ၣ်တဘၣ်ဝဲဒၣ် ကမျၢၢ်ထံဖိကီၢ်ဖိနီတဂၤဘၣ်နီၤ ဘၣ်ဝဲဒၣ်ဒုၣ်ဒါသုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် အိၣ်ခိးဝဲတၢ်တဖၣ်န့ၣ် တဘၣ်ဝဲဒၣ် သံဝဲဒၣ်ယဲၢ်ဂၤနီၤ. ဒီးလၢယ့ဘလူသ့ၣ်တဖၣ်န့ၣ်ဒီး ဂုၤက့ၤဝဲလၢခံန့ၣ်ဂ့ၤဝဲဘၣ်လၢတၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ် ယ့ဘလူသုးခိၣ်တဂၤစံးဝဲဒၣ်န့ၣ်လီၤနီၤ. ဖဲမဟါမးလါ မုၢ်ဆါခီ 12 နၣ်ရံၣ်အဆၢကတီၢ် ဖဲဝ့ၢ်ခၢၣ်သး ယၤမ့ၢ်အီၤကဝီၤဒ့ပူၤန့ၣ် တၢ်ဘူးလိာ်သးဒီး ရွှေစံတော် ဃိၣ်နီၤ ရွှေစံတော်ဘုရား အကၠီၤစူၤလိာ်သးဝဲဒၣ်မံၤတၢ် 100 န့ၣ်လီၤနီၤ. တၢ်လီၢ်တတီၤန့ၣ် အိၣ်ဝဲဒၣ်ဒီးမၠၣ်ဝတံၤအစ့တၢးမးနီၤ. ဖဲမၠၣ်ဝတံၤအစ့တၢးတၢ်မဲာ်ညါန့ၣ် အိၣ်ဝဲဒၣ်ဒုၣ်မီၤသုးစိရိၤအိၣ်ခိးဝဲဒၣ် ကန့ၣ်အဃိန့ၣ် ပှၤအိၣ်ခိးဝဲဖဲန့ၣ် ပှၤလဲၤနုာ်ခးဖဲန့ၣ်မးနီၤ. ကန့ၣ်အဃိန့ၣ် အဝဲဒၣ်ဒုၣ်ဒါသုးမီၤစိရိၤန့ၣ် တၢ်သံဝဲ ဘၣ်ဆၣ်သနာ်က့ မ့မ့ၢ်လၢတၢ်စုကဝဲၤန့ၣ် ပှၤဟံးန့ၢ်ဝဲဒၣ်တန့ၢ်ဘၣ်နီၤ. ဒီးအဝဲသ့ၣ်န့ၣ် အိၣ်ဒၣ်န့ၣ် ပှၤခးန့ၣ် ပှၤခးဝဲလၢတၢ်အိၣ်တၢ်မဲာ်ညါမးနီၤ. လၢအိၣ်တၢ်ချၢဃံသၢဂၤန့ၣ် ပှၤခးန့ၣ် သံလၢအိၣ်တၢးဖီခိၣ်န့ၣ်ခံဂၤဒီးနီၤ. ပှၤခးဝဲလၢတၢ်ဖီခိၣ်ခံဂၤတၢ်သံယံာ်န့ၣ် သံဝဲန့ၣ်ယဲၢ်ဂၤနီၤ. တၢ်မၤလၢအဝဲဒၣ်တၢးကအိၣ်န့ၣ် အိၣ်ဒံးမးနီၤ. အကအိၣ်ခိးတၢ်န့ၣ် ကအိၣ်ဘျုးဂၤယဲၢ်ယဲၢ်နီၤ ကအိၣ်ဘၣ်ဝဲ 12 ဂၤနီၤ. အကတဲသုယဲၢ်တယဲၢ်န့ၣ် သုဆံးတဆံးဘၣ် သုယဲၢ်တယဲၢ် မ့ၢ် 12 ဂၤအိၣ်ဖဲန့ၣ်အဃိန့ၣ် တၢ်စ့တၢးဒီဖျၢၣ်ညါနီၤ. အခံမံၤမံၤလၢယ့ဝ့ၢ်ဃီန့ၣ် အဝဲဒၣ်တၢ်ပၢဆှၢကရၢဟူးဂဲၤအါဃီနီၤ အဝဲသ့ၣ်ပာ်လီၤကၠိအါမး. ကန့ၣ်အဃိလီၤကၠိန့ၣ် အိၣ်လၢတၢ်ကိၢ်ပူၤသ့ၣ်အဃိန့ၣ် ပှၤလဲၤနုာ်လီၤဟံးန့ၢ်ကျိန့ၣ် ပှၤလဲၤနုာ်လီၤတၢ်ကိၢ်ပူၤတန့ၢ်လၢၤဘၣ်နီၤ. အိၣ်လၢပခးကၠိန့ၣ် ခးကၠိန့ၣ် ဝဲလၢအမ့ၢ်သံန့ၣ်ဘၣ်လံနီၤ. သံဖဲန့ၣ်ယဲၢ်ဂၤနီၤ တဲဒၣ် ပှၤသံယဲၢ်ဂၤကျါန့ၣ် ဘၣ်ဃုဝဲဒၣ်ဒီး တဲဒၣ် ပျူစောထီးဒံးဝဲဒီး အအိၣ်ခိးဒၣ်န့ၣ် မ့ၢ်ထဲဒုၣ်ဒါသုးမီၤစိရိၤဘၣ်နီၤ အိၣ်ဝဲဒၣ်ပျူစောထီး တၢ်လၢပျူစောထီးန့ၣ် ပြည်သူ့စစ်မးနီၤ. ပြည်သူ့စစ်န့ၣ် ခဲအံၤန့ၣ် အဝဲ ဒုၣ်ဒါသုးမီၤစိရိၤန့ၣ် သူဝဲအါမးနီၤ ဒ်သိးတၢ်ကစီၣ်ပာ်ဖျါန့ၣ်ဧါ တၢ်လီၢ်ကိးတီၤဒဲးလီၤနီၤ ဖွဲ့စည်းဒီး ပြည်သူ့စစ် လၢအသီန့ၣ်ဧါ ဟးဟံးန့ၢ်ဝဲ ဟးမၢပှၤဘုးမဲဖီမဲ ပှၤမ့ၢ်ဘၣ်ဖဲသ့ၣ်တဖၣ်န့ၣ် ထီၣ်ဒီးမၤလိ ထီၣ်ဒီးမၤလိဘျီန့ၣ် အဝဲဒၣ်မၢဝဲဒၣ်အအိၣ်တွဲဃုအိၣ်ခိးလၢခူလၢဝ့ၢ်န့ၣ်ဧါ. မ့မ့ၢ်ထီၣ်တၢ်မဲာ်ညါန့ၣ် ထီၣ်ဝဲစိာ်တဲနီၤ တၢ်မဲာ်ညါမ့ၢ်ထီၣ်မ့ၢ်ထီၣ် မ့ၢ်ထီၣ်သ့စခါလၢ ပြည်သူ့စစ် ဒ်နခးအါယၢ်ဒိၣ်ကဲနီၤ ခးလၢသုးဒီးသုးမီၤစိရိၤမး နခးယါစံၣ်ဘၣ်ယဲလံ နမ့ၢ်နကျါဒ် အိၣ်လီၤလၢ အကဘၣ်ခူၣ်လီၤအပူၤဖဲလဲၣ်နီၤ. ကန့ၣ် အဝဲမ့မ့ၢ်လၢယ့ဘလူသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်နီၤ အိၣ်ဝဲဝဲဒၣ်ဂၢၢ်လၢခံန့ၣ်ဂၤမး ယ့ဘလူအသုးခိၣ်တဂၤန့ၣ် စံးဝဲဒၣ်န့ၣ်လီၤနီၤ. ဖဲယ့ကီၢ်ဆၣ်အဝဲဒၣ် အကိာ်ပူၤနီၤ အိၣ်ဝဲဒၣ်ဒ်သိးပတဲမးနီၤ ဖဲယဲသံလၢအဝဲဒၣ်တဲတီသၣ်သ့ၣ်တဖၣ်န့ၣ် အဃိန့ၣ် အဝဲတဲပၠးဝဲဒၣ်ဖဲမဟါန့ၣ် ပလဲၤနုာ်ခးဝဲဒၣ် မၠၣ်ဝတံၤအစ့တၢးန့ၣ် သံဝဲဒၣ်န့ၣ် အကျါန့ၣ် ပၣ်ဃုာ်ဝဲဒၣ် သရၣ်သၢပျ့မးနီၤ တၢ်ကၢ်ကံတဂၤန့ၣ် ပျူစောထီးန့ၣ်ခံဂၤ အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢသုးက့ဃုလီၤလၢယ့ဝ့ၢ်ခၢၣ်သး တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤအိၣ်ခိးဝဲဒၣ် တၢ်ဘံၣ်တၢ်ဘၢအစ့တၢး တၢ်ဘံၣ်တၢ်ဘၢဖဲဝ့ၢ်ခၢၣ်သးပူၤန့ၣ် သံဝဲဒၣ်ယဲၢ်တၢ်ကစီၣ်ပာ်ဖျါတခါနီၤ. အဝဲကတဲဘၣ်လၢကခ့ၣ်ကီၢ်စဲၣ်လီၤနီၤ. ကခ့ၣ်ကီၢ်စဲၣ်န့ၣ် ဖဲ ရွှေကူကီၢ်ဆၣ်ကိၣ်န့ၣ် ဒုးကဲထီၣ်သၢဘျီ ဒုၣ်ဒါသုးမီၤစိရိၤသံဝဲခွံဂၤတၢ်ကစီၣ်ပာ်ဖျါနီၤ. ကခ့ၣ်ကီၢ်စဲၣ်နီၤ ဖဲကခ့ၣ်ကီၢ်ဆၣ်ကိၣ်ပူၤ ဒုၣ်ဒါသုးမီၤစိရိၤသ့ၣ်တဖၣ်ဒီး အဝဲဒၣ်ကခ့ၣ်ကီၢ်စဲၣ်ဝဲ PDF ဖိမ့ၢ်လၢ မြို့လှနီၤ PDF သ့ၣ်တဖၣ်န့ၣ် အဘၢၣ်စၢၤန့ၣ် ဒုးကဲထီၣ်ဝဲဒၣ်သၢဘျီအဃိဒီး ဒုၣ်ဒါသုးမီၤစိရိၤတကပၤသံဝဲဒၣ်ခွံဂၤအိၣ်ဝဲဒၣ်န့ၣ်နီၤ. မြို့လှ PDF ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. အပူၤကွံာ်လါစဲးပထ့ဘၢၣ်အသီ 20 နီၤ ဖဲရွှေကူဝ့ၢ် ရွှေကူဝ့ၢ်ဆိပ်ကမ်းန့ၣ် ကဘီတန့ၣ်နီၤ ဒုၣ်ဒါသုးမီၤစိရိၤ အသုးသ့ၣ်တဖၣ်လၢဟဲဆှၢဝဲတၢ်အီၣ်တၢ်အီန့ၣ် ကဘီထံးန့ၣ်ဃုဘ့ၣ်နီၤ. ကဘီထံးဃုဘ့ၣ်န့ၣ် ထီၣ်ဝဲဒၣ်လၢဗန်းမော် ထီၣ်လၢထံခံကပၤမး လၢဗန်းမော်ကန့ၣ်အဃိန့ၣ် မ့ၢ်ဝဲဒၣ်လၢပှၤဟံးတၢ်ဘံၣ်တၢ်ဘၢ ပှၤလဲၤနုာ်လီၤဟံးဝဲ ဒုၣ်ဒါသုးမီၤစိရိၤနုာ်လီၤဟံးတၢ်ဘံၣ်တၢ်ဘၢဖဲယၤ အဝဲဒၣ်ယၤသ့ၣ်ဘီအ့ၣ်သဝီတရၤ တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် မ့ၢ်ဝဲဒၣ်လၢတၢ်မၤဟးဂီၤစုဒုၣ်စုတီၤဖီလာ် ခီၣ်သုးရ့ၣ် 121 နီၤ အသုးရ့ၣ်ဒီး ခီၣ်သုးရ့ၣ် 10 နီၤ ခီၣ်သုးရ့ၣ် 7 သုးသ့ၣ်တဖၣ်န့ၣ်ဒၣ် လဲၤနုာ်လီၤအိၣ်ဝဲဒၣ်ဖဲသဝီဖဲမူကိၣ်ကိးလၢယၤသ့ၣ်ဘီအ့ၣ်သဝီနီၤ. ကန့ၣ်အဃိန့ၣ် လဲၤနုာ်ဖဲန့ၣ်အဃိန့ၣ် ပှၤလဲၤနုာ်လီၤခးဝဲဒၣ် ပှၤလဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤအကဘီထံးက့ၤန့ၣ် လဲၤနုာ်လီၤခးလၢအခိးတၢ်ဘံၣ်တၢ်ဘၢက့ၤနီၤ. ကန့ၣ်အဃိ ဒုၣ်ဒါသုးမီၤစိရိၤတကပၤန့ၣ်ဒၣ် အကဘီထံးန့ၣ် တၢ်လဲၤထီၣ်ဝဲဒၣ်ခံဘ့ၣ်နီၤ. Sorry မ့ၢ်ဘၣ် အဝဲဒၣ်ကဘီထံးဖးဒိၣ်န့ၣ် လဲၤန့ၢ်ဘၣ် ကိးန့ၢ်ဝဲလၢသဝီဖိအချံမးနီၤ. လၢအချံဖးဒိၣ်ယၤန့ၣ် ကဘီထံးသ့ၣ်တဖၣ်န့ၣ် အဝဲဒၣ်ဖီၣ်န့ၢ်ဝဲပီတာအဃိဒီး မ့ၢ်ဝဲဒၣ်တၢ်မၤ ခလရ 10 ဒီး ခလရ 77 နီၤ သုးခံဖုန့ၣ် အဝဲဒၣ်ဂ့ၢ်ဘၣ်ကအိၣ်ဝဲ 46 ဂၤ လဲၤထီၣ်ဝဲဒၣ်ဒီးအဝဲဒၣ်ချံန့ၣ်တဘ့ၣ်နီၤ. လဲၤထီၣ်ဝဲဒၣ်ချံတဘ့ၣ်အဃိန့ၣ် လဲၤတုၤဝဲဖဲစ့ၣ်တၢ်သဝီ စ့ၣ်တၢ်သဝီန့ၣ် ဟဲလီၤလၢစ့ၣ်တၢ်သဝီန့ၣ် ဖဲဟဲလီၤဖဲန့ၣ်အခါန့ၣ် မ့ၢ်ဝဲဒၣ်လၢ ခလရ 121 အသုးရ့ၣ်ဒီးအဝဲဒၣ် 67, sorry, ခလရ 121 အသုးရ့ၣ်နီၤ အဂ့ၢ်ဘၣ်ကအိၣ်ဝဲ 67 ဂၤ ဟဲထီၣ်ဝဲဒၣ်ချံတဘ့ၣ်စ့ၢ်ကီးဒီးနီၤ ဟဲဒုးဖဲအ့သဝီ အ့ယွၤမးနီၤ ဒီးနီၢ်ပိၢ်သဝီန့ၣ် ဟဲထီၣ်ဝဲအဆၢကတီၢ်တဂၤ တချံဝဲအထီၣ်တပၤနီၤ. တိၢ်ကီၢ်လိာ်သးဒီး KPDF ဖဲန့ၣ်သ့ၣ်တဖၣ်ဒီးတၢ်အိၣ်ခိးခးဖဲန့ၣ် တၢ်ဒုးစးထီၣ်ကဲထီၣ်ဝဲဒၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်ကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤအချံတဘ့ၣ်နီၤ ပှၤခးဝဲဒၣ်ဘၣ်ဖးခဲဒၢးနီၤ ထံထံယါယါနီၤ ဘၣ်ဝဲမူနီၢ်နီၢ်ယါန့ၣ်အဃိန့ၣ် အချံတဘ့ၣ်န့ၣ် က့ၤအဝဲဒၣ်ဖဲ ကၠီၣ်ကၠိဃိၣ်ဝဲထံးဖဲ အ့ယၣ်ဝတံၤထံကျိမးနီၤ ဖဲထံအ့ယၣ်ဝတံၤထံကျိကၢၢ်န့ၣ် နက့ၤကနီၣ်ကးလၢထံ အ့ယၣ်ဝတံၤထံကျိကၢၢ်န့ၣ် တၢ်လီၤစုၣ်ဝဲဒၣ်ဖဲန့ၣ်နီၤ ပှၤကွၢ်ကၠိဝဲဖျါဒီးပှၤထံၣ်ဝဲဒၣ်လၢမဲာ်န့ၣ်လီၤနီၤ. ဒီးပှၤအကျိသ့ၣ်တဖၣ်န့ၣ် ထုးထီၣ်က့ၤဝဲဒၣ်မး တၢ်ချံလီၤစုၣ်လီၤ အဝဲသ့ၣ်စံၣ်ထီၣ်ထုးထီၣ် ပှၤကွၢ်ကၠိဝဲဖျါဒီးပှၤထံၣ်ဝဲဒၣ်န့ၣ်လီၤနီၤ. ဒီးလၢပူၤဒ့ဝဲလါစဲးပထ့ဘၢၣ် 21 သီ ဖဲဂီၤခီ 7 နၣ်ရံၣ်မံးနံး 20 ဆၢကတီၢ်န့ၣ် ဖဲအ့ယၣ်ဝတံၤထံကျိ ဒုၣ်ဒါသုးမီၤစိရိၤမ့ၢ်ဝဲလၢ ခလရ 121 အသုးရ့ၣ်နီၤ သ့ၣ်တဖၣ်ဒီးဝဲဒၣ် မြို့လှ ဝဲဒၣ် PDF ဖိသ့ၣ်တဖၣ်န့ၣ် တၢ်ဒုးကစးကဲထီၣ်ဒီးဖဲန့ၣ်တဘျီနီၤ ဒုၣ်ဒါသုးမီၤစိရိၤန့ၣ် တၢ်လီၢ်တတီၤန့ၣ် သံဝဲဒၣ်ခွံဂၤနီၤ လၢမူခိၣ်တတီၤန့ၣ် အတၢ်သံတၢ်ပှၢ်တသ့ၣ်ညါနီၤ ဖဲတၢ်လီၢ်တတီၤန့ၣ် သံဝဲခွံဂၤနီၤ. ဒီးတၢ်ဘၣ်ဒိန့ၣ် ပၣ်ဃုာ်ဒီးသုးကျိၤခိၣ်တဂၤန့ၣ် ခဲလၢာ်တၢ်ဘၣ်ဒိန့ၣ် 11 ဂၤနီၤ သံဝဲခွံဂၤ အဘၣ်ဒိ 11 ဂၤအိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤဒီးနီၤ ဂီၤခီ 8 နၣ်ရံၣ် 40 မံးနံးအဆၢကတီၢ်နီၤ ဒုၣ်ဒါသုးမီၤစိရိၤမ့ၢ်လၢ ခလရ 121 တဖုလီၤနီၤ ဒီး မြို့လှ PDF သ့ၣ်တဖၣ် တၢ်ဒုး ဘၣ်တိၢ်သဂၢၢ်ဒီးသးဒီး တၢ်ဒုးကဲထီၣ်ဒီးသၢဘျီတဘျီနီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤတကပၤန့ၣ် က့ၤလီၤက့ၤဝဲဖဲလၢ ကၠီၣ်ကၠိသီခါဖၠၣ်နီၤ အဝဲဒၣ် က့ၤစံၣ်ထီၣ်ဝဲလၢ တၢ်ကၠိဝဲဒၣ်သီခါဖၠၣ်တကပၤန့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤန့ၣ် အတၢ်သံတၢ်ဘၣ်သ့ၣ်ဒိသ့ၣ်တဖၣ်န့ၣ် အတၢ်ဘၣ်ဒိသ့ၣ်တဖၣ်န့ၣ် က့ၤကၠိထီၣ်ဝဲဒၣ်န့ၣ် တဲသီခါဖၠၣ် တၢ်လီၢ်တတီၤန့ၣ် က့ၤကူစါယါဘျီတၢ်လီၢ်တတီၤန့ၣ်လီၤနီၤ. တၢ်ဘၣ်တိၢ်သဂၢၢ်လိာ်သးန့ၣ် ဒုၣ်ဒါသုးမီၤစိရိၤသံဝဲဒၣ်ခွံဂၤမးနီၤ. ဒီးဒုၣ်ဒါသုးမီၤစိရိၤအဝဲဒၣ်အသုးကျိၤန့ၣ် အဝဲဒၣ်ပှၤခးအီၤဒီးအဝဲဒၣ် drone ခဲအံၤခဲအံၤစ့ၢ်ကီးလီၤနီၤ. အဝဲဒၣ် drone သုးကရၢလၢအဝဲဒၣ် PDF ဖိသ့ၣ်တဖၣ်န့ၣ် တၢ်ခးဒီး drone ခဲအံၤခဲအံၤဒီးတၢ်ခးဝဲစ့ၢ်ကီးန့ၣ်လီၤနီၤ. အဝဲဒၣ် လၢဟီၣ်ခိၣ်မဲာ်ဖံးခိၣ်တၢ်ဒုးအဃိန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်အံၤန့ၣ် အဝဲခဲအံၤန့ၣ် အိၣ်ခူသူၣ်ဝဲနီၤ. အဝဲလၢ အိၣ်ခူသူၣ်ဝဲဒ်န့ၣ်အဃိန့ၣ် မ့ၢ်လၢ မြို့လှ PDF ဖိသ့ၣ်တဖၣ်န့ၣ် ဒီးလူၤသရိာ်ဝဲအဃိ မ့ၢ်ဘၣ်တိသဂီၢ်လိာ်သးန့ၣ် တၢ်ဒ်ကကဲထီၣ်ဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢ ကချ့ၣ်ကီၢ်စဲၣ်တပၤနီၤ, တၢ်ဒုးကဲထီၣ်ဝဲဖဲန့ၣ် တၢ်ဒုးကဲထီၣ်သၢတီၤမး သၢတီၤန့ၣ် တၢ်သံတတီၤလီၤမးနီၤ သံဝဲခွံဂၤနီၤ. လၢအဝဲသ့ၣ် တၢ်လီၢ်လီၤက့ၤသ့ၣ်တဖၣ်န့ၣ် ခးဝဲဒီး တၢ်သံတၢ်ဘၣ်ဒီးသ့ၣ်ညါဘၣ်နီၤ အဝဲဒီးကနၣ်ချံလီၤလၢစုၣ်လၢစုၣ်ဒီး တၢ်ကသံအိၣ်ယဲၢ်ယဲၢ်နီၤ. အဝဲမ့ၢ်လၢကချ့ၣ်ကီၢ်စဲၣ်တၢ်ဒုးကစီၣ်တဘိနီၤ တၢ်ဒုးကစီၣ်န့ၣ် လၢကထံၣ်ဘၣ်ထံၣ်ဘၣ်လၢ ဒဲက့ဝ့ၢ်ခၢၣ်သး ယ့ၣ်ဘျုးလၢနုာ်ခးတၢ်ဒုးကစီၣ်မ့ၢ်တဘိနီၤ. ဒီးယကတဲဘၣ်ဘၣ်ဒီးဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီနီၤ, ဖဲမဟါတနံၤမးနီၤ, လါစဲးထ့ဘၢၣ် 26 သီနီၤ 4 လါ 2023 နံၣ်, လၢလါစဲးထ့ဘၢၣ် 25 သီ 4 လါ အဝဲဒၣ် 2023 မဟါအတဟါတနံၤန့ၣ် ယတတဲဘၣ်နီၤ တၢ်ကစီၣ်ခိၣ်တီယတဲလၢဝံၤလၢ အန့ၣ်ယတဲဘၣ် တၢ်တနံၤန့ၣ်သံဝဲဒၣ် အတဟါန့ၣ်သံဝဲဒၣ် 33 ဂၤနီၤ. တၢ်ကစီၣ်ပာ်ဖျါ 33 လၢကညီကီၢ်စဲၣ်န့ၣ် ပၣ်ဃုာ်ခဲလၢာ်လီၤနီၤ. အအံၤကဟီန့ၣ်တနံၤ ဖဲမဟါတနံၤမးနီၤ. စးထီၣ်ခီၣ်ထံးဖဲတလၢၤကီၢ်စဲၣ် ယ့ကီၢ်ဆၣ် တၢ်လၢတၢ်ကစီၣ်တဲတဘိအံၤမးနီၤ သံဝဲယဲၢ်ဂၤနီၤ. မကွ့ကီၢ်ဒိၣ်လၢမ့လးကီၢ်ဆၣ်ပူၤန့ၣ် သံဝဲယဲၢ်ဂၤက့နီၤ. ပကွ့ကီၢ်ဒိၣ်လၢပကိ ပခိၣ်ပူၤကီၢ်ဆၣ်ပူၤန့ၣ် သံဝဲလၢ PDF ဖိပၤတဂၤနီၤ. စကဲကီၢ်ဒိၣ်လၢယံၤအူကီၢ်ဆၣ်ပၤန့ၣ်က့ သံလၢ PDF ဖိပၤတဂၤစ့ၢ်ကီးလီၤနီၤ. စကဲကီၢ်ဒိၣ်လၢယံၤအူကီၢ်ဆၣ်ပူၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲယဲၢ်ဂၤ, စကဲကီၢ်ဒိၣ်လၢဝူသိးကီၢ်ဆၣ်ပူၤန့ၣ် သံဝဲဒၣ်လွံၢ်ဂၤ, စကဲကီၢ်ဒိၣ်လၢမိၤယွၤကီၢ်ဆၣ်ပူၤန့ၣ် သံဝဲလွံၢ်ဂၤနီၤ. စကဲကီၢ်ဒိၣ်လၢကနံၤကီၢ်ဆၣ်ပူၤန့ၣ် သံဝဲခံဂၤ, ပကိကီၢ်ဒိၣ်လၢဝီကီၢ်ဆၣ်ပူၤန့ၣ် သံဝဲတဂၤ, ပကိကီၢ်ဒိၣ်န့ၣ် မ့ၢ်ဝဲဒၣ်လၢ ပဝဲဒၣ် KNLA မးနီၤ လၢခးဝဲဒၣ်ဒုၣ်ဒါသုးမီၤစိရိၤတၢ်လီၢ်တတီၤန့ၣ် သံဝဲတဂၤ တၢ်ကစီၣ်တဘိန့ၣ် တဲပၠီလံနီၤ. ခဲလၢာ်မဟါန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ပာ်ဖျါသံစရီအိၣ်ဝဲ 26 ဂၤနီၤ. မ့ၢ်လၢ PDF ဖိတပၤန့ၣ် လုၢ်ထီၣ်သးမူထံကီၢ်ဖိလၢအိၣ်ဝဲဒၣ်ခံဂၤက့နီၤ. မဟါတနံၤမး လၢတဟါတနံၤသိးပတဲန့ၣ် မဟါတဟါနံၤဂီၢ်န့ၣ် 33 ဂၤနီၤ. မ့ၢ်လၢ PDF ဖိတပၤမ့ၢ် အလုၢ်ထီၣ်သးမူထံကီၢ်ဖိကလုၢ် အိၣ်ယဲၢ်န့ၣ် အိၣ်တဂၤနီၤ. အတဟါနံၤန့ၣ် အတဟါနံၤဝဲဒၣ်ကီၢ်သူလ့ၤလီၢ်ကဝီၤပၢပြးဃီန့ၣ် အိၣ်ဝဲလၢ ပကိ ပကိဒီးမ့လးန့ၣ်မး ပကိဒီးမ့လးန့ၣ် တၢ်လီၢ်တတီၤန့ၣ် တၢ်ကစီၣ်တဘိန့ၣ်တဲလံန့ၣ် သံဝဲ 16 ဂၤနီၤ. ဒီးတနီသရံၣ်ကီၢ်ဒိၣ်န့ၣ် သၢဂၤ ဒီးတလၢၤကီၢ်စဲၣ်န့ၣ် ခံဂၤမးနီၤ သုးက့ဃုလီၢ်ကဝီၤ ဖဲအတဟါတနံၤနီၤ. မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤန့ၣ် စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယဲၢ်တၢ်ကစီၣ်ယိၤဆူလၢကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.